သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ December ထီၣ် 31 သီ 2021, ဒီးပကမၤလိသကိးလံာ်ထါစံးထီၣ်ပတြၢၤ ယူၢ် 61 အဆၢဖိ 1 ပတုၤလၢ 8 အံၤန့ၣ်လီၤ. တနံၤညါအံၤန့ၣ်န့ၣ် မ့ၢ်ဝဲဒၣ် နံၣ်ကတၢၢ်လါကတၢၢ်လီၤ. အဃိသတးဒီးပစံးဘျုးက့ၤကစၢ်ယွၤ, လၢကစၢ်ယွၤအိၣ်ဒီးပှၤဆှၢပှၤ လၢအဘျုးအဖှိၣ်ဒီးအတၢ်ဆိၣ်ဂ့ၤဆိၣ်ဝါ, ဒီးဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပအိၣ်ဒီးပဒီပုၢ်ဒီဝဲၢ် ပတံၤသကိးသရၣ်သမါဖိပလံၤသ့ၣ်တဖၣ် လၢဆၢမၤလိကစၢ်ယွၤကလုၢ်ကထါဒီး ပမၤလိသကိးတနံၤဘၣ်တနံၤ တသီဘၣ်တသီ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ ပမ့ၢ်တထံၣ်လိာ်သကိးပသးဘၣ်ဆၣ်က့န့ၣ်ဒီး မၤသးဒ်ပထံၣ်လိာ်သကိးပသးလၢပသးအမဲာ်ဒီးပဟ့ၣ်ဂံၢ်ဟ့ၣ်ဘါ ဒီးပသူၣ်ခုသးခုလိာ်ပသးလၢကစၢ်ယွၤအကလုၢ်ကထါပူၤတၢ်ဘျုးလီၤ. နဆှၢပှၤအိၣ်တနံၤလံ, ဒီးတနံၤညါအံၤစ့ၢ်ကီးန့ၣ်ဒီး ပအိၣ်ကတဲာ်ကတီၤပသး လၢပကမၤလိကဒီးကစၢ်ယွၤအကလုၢ်ကထါ ကစၢ်ယွၤကအိၣ်ဒီးပှၤ ကစၢ်ယွၤဆိၣ်ဂ့ၤက့ၤပှၤ ခွဲးသိၣ်ခွဲးပျီပသး ဒီးပကန့ၢ်ဂံၢ်န့ၢ်ဘါ ပကဘၣ်ဆိၣ်ဂ့ၤဆိၣ်ဝါ လၢနံၣ်ကတၢၢ်လါကတၢၢ်အတၢ်မၤလိအံၤအဃိကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ပစံးဘျုးကစၢ်ယွၤအဘျုးအဖှိၣ်လီၤ. ကစၢ်ယွၤအဘျုးအဖှိၣ်အဃိသတးဒီး အဝဲပစးထီၣ်မၤလိ Daily Chapter Bible Study တနံၤဘၣ်တနံၤတဆၢဒိၣ် လၢစးထီၣ်လၢ January 21 သီ, ဒီးခဲပလါ December 31 သီ ဒီးအဝဲမ့ၢ်ဝဲဒၣ် တနံၤတီတီလီၤ. ဒီးပမၤလိဝံၤဝဲဒၣ် လံာ်တဘျုးဘ့ၣ်လီၤ. ဒီးအခီပညီန့ၣ်န့ၣ် လံာ်လၢပမၤလိဝံၤခဲလၢာ်ခဲဆ့န့ၣ်အိၣ် 16 ဘ့ၣ်လီၤ. အခီပညီန့ၣ်န့ၣ် ပမၤလိမးသဲ, ဃဘးကူာ်, ဒီးမၤကူး, ဒီးအခဲအံၤန့ၣ် ပမၤလိပတုၤလၢ လံာ်ထါစံးထီၣ်ပတြၢၤဘၣ်. လံာ်ထါစံးထီၣ်ပတြၢၤတနံၤညါအံၤဒ်ဒီး အယူၢ် 61 ဒီးပကပာ်ကတီၢ်ဖဲအံၤ, ဒီးပကမၤလိလၢခံတနံၤအံၤန့ၣ် ပကမၤလိက့ၤအီၤ အဆၢအယူၢ် 50 လီၤ. ဒီးလၢခံတနံၤအံၤ ပကမၤလိအယူၢ် 50, ဒီးခဲလၢာ်ခဲဆ့န့ၣ်ဒီး မ့ၢ်မၤလိသၢနံၤဒီး အဝဲန့ၣ် 150, ပတမၤလိတဘျီဃီ 150, ပကပာ်တနံၤအဂီၢ်တနံၤ တနံၤအဂီၢ်လၢပကမၤလိ, ဒီးဒ်န့ၣ်အသိးလီၤ. ဒီးအလီၢ်လံၤယဲစ့ၢ် ပတမၤလိအီၤတဘျီဃီဘၣ်. ဒီးဝံသ့ၣ်တဖၣ်စ့ၢ်ကီး ပတမၤလိ ပကမၤလိအီၤတကတီၢ်တကတီၢ်ဖိ, ဒီးတနံၤတနံၤဒီးကဒုးသ့ၣ်နီၣ်ထီၣ်က့ၤပှၤ အဃိသတးန့ၣ် လၢတနံၤညါအတီၢ်ပူၤန့ၣ်န့ၣ် ပမၤလိလံာ်စီဆှံဝံၤဝဲဒၣ် အခီပညီန့ၣ်န့ၣ် 16 ဘ့ၣ်န့ၣ်လီၤ. ဘၣ်ဆၣ်ထါစံးထီၣ်ပတြၢၤဒ်ဒီးတဝံၤဒံးဘၣ်. ဒီးလံာ်စီဆှံအဆၢဒိၣ်, အဆၢဒိၣ်ဒီးအယူၢ်သ့ၣ်တဖၣ်လၢပမၤလိန့ၣ်န့ၣ် 367 ဆၢဒိၣ်, အဝဲအယူၢ်ဖိသ့ၣ်တဖၣ်အိၣ်ဝဲဒၣ် အယူၢ်ဖိတနီၤ အဆၢဒိၣ်တနီၤ 367 ဆၢဒိၣ်ဒီးအယူၢ်န့ၣ်လီၤ. အဃိသတးဒီး ပစံးဘျုးဘၣ် ပဒီပုၢ်ဒီဝဲၢ်သ့ၣ်တဖၣ် လၢအမၤလိသကိးတၢ်ဒီးပှၤလီၤ. အဝဲအံၤန့ၣ် ပကဘၣ်ဟ့ၣ်တၢ်ဆၢကတီၢ်န့ၣ်တညီဘၣ်. ပအိၣ်ဒီးပဟံၣ်ဖိဃီဖိ ပအိၣ်ဒီးပတၢ်ဖံးတၢ်မၤ ပတၢ်လဲၤတၢ်က့ၤ ပတၢ်ဟ့ၣ် priorities သ့ၣ်တဖၣ် လၢတၢ်အဂုၤအဂၤသ့ၣ်တဖၣ်အိၣ်အါမးဒီး ပှၤ line တဂ့ၤ တၢ်တဂ့ၤ ဖီၣ်တန့ၢ်တၢ်တန့ၢ်ဒီး ပှၤတဘျီဘျီပသံကွၢ် နလဲၤလွဲၢ်လီၤဆူလဲၣ်ခီလဲၣ် ပဖီၣ်ယဲတန့ၢ် ဘၣ်ဆၣ်မ့ၢ်န့ၣ်န့ၣ်ဒီး လွဲၢ်လီၤဒၣ်ကိးမုၢ်နံၤဒဲးအီၤလီၤ. ယဖိခွါစ့ၢ်မ့ၢ်န့ၣ်ဒီး တၢ်အိၣ်သးတၢ်မၤအသးအဖီခိၣ်အီၤန့ၣ်ဒီး မ့ၢ်လၢပဝဲဒၣ်သ့ၣ်တဖၣ် ပမၤသကိးဒီးမၤလိသကိးကစၢ်ယွၤအကလုၢ်ကထါ ထံလီၢ်ကီၢ်ပူၤထံဂုၤကီၢ်ဂၤဒီးပှၤလၢ အခီပညီန့ၣ်အီၤန့ၣ်ဒီး အဟ့ၣ်ဂံၢ်ဟ့ၣ်ဘါ လၢအစု အတၢ်မၤစၢၤမ့ၢ်ဂ့ၤ, လၢအတၢ်ထုကဖၣ်မ့ၢ်ဂ့ၤ, လၢအတၢ်စံးတၢ်ကတိၤ အတၢ်ဆီၣ်ထွဲသ့ၣ်တဖၣ်မ့ၢ် အဝဲပစံးဘျုးဘၣ်သု ကိးဒံကိးနီၢ်ဂၤဒဲးအံၤန့ၣ်လီၤ. တနံၤညါအံၤန့ၣ် ပကမၤလိသကိးလံာ်ထါစံးထီၣ်ပတြၢၤ ယူၢ် 61 အဆၢဖိ 1 ပလၢ 8 လီၤ. ဒီးအတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ဟီၣ်ခိၣ်ကတၢၢ်ကိးထီၣ်နၤ, ပာ်ဖှိၣ်နံၣ်လါစိၤဃၣ်, ပာ်ဖှိၣ်နံၣ်ဧိၤလါအစိၤစိၤအဃၣ်ဃၣ်, ဒီးယၤလီၤ, ယၤ, ပာ်ဖှိၣ်နံၣ်လါစိၤဃၣ်ယၤအံၤန့ၣ်လီၤ. ဟီၣ်ခိၣ်ကတၢၢ် တဘျီတခီၣ်န့ၣ်န့ၣ် ပအိၣ်လၢနံၣ်ကတၢၢ်လါကတၢၢ်, ဒီးပကိးထီၣ်က့ၤကစၢ်ယွၤလီၤ. ပအိၣ်ဘၣ်လၢတၢ်ခံးတၢ်နၤ အကတၢၢ်နီၤ, ပအိၣ်ယံၤဘၣ်ဒီးပဟံၣ်ဖိဃီဖိတဘျီဘျီန့ၣ် လၢတၢ်အကတၢၢ်နီၤ, အခီပညီန့ၣ် တၢ်ကီတၢ်ခဲအကတၢၢ်လီၤ. အဝဲန့ၣ် ပအိၣ်လၢတၢ်ထီၣ်နၤ ပကလီၤတဲာ်လီၤ. ဒီးပကိးထီၣ်က့ၤကစၢ်ယွၤဒီးကစၢ်ယွၤအိၣ်ဒီးပှၤ, ကစၢ်ယွၤဆိၣ်ဂ့ၤက့ၤပှၤဒီးမၤစၢၤပှၤဒီးကစၢ်ယွၤမၤအါထီၣ် ပနံၣ်ပလါသ့ၣ်တဖၣ် ဒီးပဂံၢ်ပဘါသ့ၣ်တဖၣ် အဃိသတး ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလီၤ. Harper Study Bible န့ၣ် အဝဲထီလီၤအခိၣ်တီလၢ A Prayer of Troubled Hearts မ့ၢ်အီၤလီၤ. နမ့ၢ်အိၣ်လၢဟီၣ်ခိၣ်အကတၢၢ်ဒီး အဝဲန့ၣ် သ့ၣ်ညါလီၤနသးန့ၣ် အိၣ်လၢတၢ်ကီတၢ်ခဲအပူၤလီၤ. ပှၤအသးဘၣ်ဖှီၣ်တဂၤအတၢ်ထုကဖၣ်န့ၣ်လီၤ. J. Vernon McGee အီၤန့ၣ် အဝဲထီလီၤခိၣ်တီ Cry and Confidence of the Godly ပှၤလၢအနာ်ကစၢ်ယွၤတဂၤန့ၣ်န့ၣ် အဝဲဒၣ်အတၢ်ကိးပသူထီၣ်န့ၣ်လီၤ. Good News အခ့ခါန့ၣ် စံးဝဲဒၣ်လၢ A Prayer for Protection လီၤ. တၢ်ဒီဒၣ်တၢ်အဂီၢ်တၢ်ထုကဖၣ်န့ၣ်လီၤ. တၢ်သန့ၤအသးလၢကစၢ်ယွၤအပူၤတၢ်ထုကဖၣ်လီၤ. အဃိသတးန့ၣ်န့ၣ်ဒီး နံၣ်ကတၢၢ်လါကတၢၢ်အပူၤ, အဃိသတးန့ၣ် ပကအိၣ်ဒီးတၢ်ထုကဖၣ်ကစၢ်ယွၤ, တၢ်စံးထီၣ်ပတြၢၤက့ၤကစၢ်ယွၤအံၤန့ၣ်တက့ၢ်. အတၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 6 လီၤ. အဆၢဖိ 6 န့ၣ်စံးဝဲဒၣ်, နကပာ်ဖှိၣ်နံၣ်တဖၣ်ဒီးစီၤပၤအမုၢ်နံၤတဖၣ်, အနံၣ်အလါအိၣ်ဝဲအစိၤစိၤအဃၣ်ဃၣ်လီၤ. ဝဲန့ၣ်ပတဲလၢ နံၣ်လၢာ်လံ, အခီပညီ at the end of the year, နံၣ်လၢာ်အံၤ ဘၣ်ဆၣ်ဝဲန့ၣ် လံာ်စီဆှံတဲဒၣ်လၢ နံၣ်နံၣ်န့ၣ်တလၢာ်, နံၣ်နံၣ်န့ၣ် ဘၣ်တၢ်ပာ်ဖှိၣ်အါထီၣ် အနံၣ်အလါအမုၢ်နံၤမုၢ်သီသ့ၣ်တဖၣ်အံၤန့ၣ် ဘၣ်တၢ်ပာ်ဖှိၣ်အါထီၣ်အီၤ, ဒီးကအိၣ်ဝဲအစိၤစိၤဃၣ်ဃၣ်လီၤ. အဝဲန့ၣ်န့ၣ်မ့ၢ်ဝဲဒၣ် စီၤပၤအနံၣ်အလါ, တမ့ၢ်ပှၤပတီၢ်မုၢ်အနံၣ်အလါဘၣ်. အဝဲစီၤဒၤဝံး ဒ်အမ့ၢ်စီၤပၤတဂၤအသိးန့ၣ်ဒီး အဝဲဘါထုကဖၣ်တၢ်လၢကစၢ်ယွၤကနၢ်ဟူအီၤ, ဒီးကစၢ်ယွၤကပာ်ဖှိၣ်အနံၣ်အလါသ့ၣ်တဖၣ်, နကပာ်ဖှိၣ်နံၣ်တဖၣ် ဒီးစီၤပၤအမုၢ်နံၤတဖၣ် အနံၣ်အလါအိၣ်ဝဲ အိၣ်ဝဲအါစိၤအါဃၣ်လီၤ. အဝဲအံၤန့ၣ်န့ၣ် လၢကလီၤအကျိာ်န့ၣ် တဲဝဲဒၣ် increase the day of the king's life, his years for many generations. အမုၢ်နံၤမုၢ်သီတဖၣ်အံၤ, အနံၣ်တဖၣ်လၢစိၤ, အစိၤစိၤစိၤအါစိၤအဂီၢ်အံၤန့ၣ်လီၤ. လၢပယီၤကျိာ်န့ၣ်တဲဒၣ် ရှင်ဘုရင်၏ အသက်နေ့ရက်ကာလကို ရှည်စေတော်မူ၍ နှစ်စဉ်မပြတ် နိစ္စထာဝရ တည်ပါစေသော်. ရှင်ဘုရင်၏ နေ့ရက်ကာလ အဃိသတးန့ၣ်ဒီး ပဘၣ်သ့ၣ်ညါလီၤ. ကစၢ်ယွၤအဲၣ်ပှၤ, ကစၢ်ယွၤန့ၣ်မ့ၢ်ပစီၤပၤ, ပဝဲန့ၣ်ပမ့ၢ်ဒၣ်ယွၤအဖိ, ပမ့ၢ်စီၤပၤအဖိလီၤ. အဃိသတးန့ၣ်ဒီး ပမုၢ်နံၤမုၢ်သီ ရှင်ဘုရင်ရဲ့ နေ့ရက်ကာလ အသက်တာ နေ့ရက်ကာလကို ရှည်စေတော်မူ၍ ကစၢ်ယွၤကမၤထီထီၣ် ကမၤအါထီၣ် ကပာ်ဖှိၣ်ထီၣ် ပနံၣ်ပလါသ့ၣ်တဖၣ်, ဒီးအဝဲအံၤန့ၣ်န့ၣ် နှစ်စဉ်မပြတ် နိစ္စထာဝရ တည်စေပါ တည်ပါစေသော် ဒီးကအိၣ်ဂၢၢ်ဆိးကျၢၤဝဲ တနံၤဘၣ်တနံၤ လီၤထူလီၤယိာ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် တၢ်အကတၢၢ်, တၢ်အကတၢၢ်လီၤ. တၢ်ကတိၤလၢညါန့ၣ် ယအဲၣ်ဒိးပာ်ဖျါထီၣ်တၢ်အကတၢၢ်, အခဲအံၤန့ၣ် ပအိၣ်လၢနံၣ်ကတၢၢ်လါကတၢၢ် အဝဲ chronological year န့ၣ်လီၤ. Chronological year 31st န့ၣ် အဝဲအံၤန့ၣ်န့ၣ် နံၣ်ကတၢၢ်လီၤ. လၢညါခီလၢ 2000 နံၣ် နံၣ်ကတၢၢ်ဝဲန့ၣ်န့ၣ် နံၣ်ကတၢၢ်ဒီးမ့ၢ် December 31st မ့ၢ် Sunday လီၤ. December 31st ဝဲန့ၣ်စ့ၢ်ကီးန့ၣ် မ့ၢ်ဝဲဒၣ် နံၣ်ကတၢၢ်အသီလီၤ. Sunday နံၣ်ကတၢၢ်အသီ, ဒီးယဖိယလံၤဆၢလၢယလဲၤမၤတၢ်လၢ ဂိၢ်မ့ကွ့န့ၣ် ပဘှီထီၣ်သရိာ်တဖျၢၣ် ပဘှီထီၣ်သရိာ်ခံဖျၢၣ် ဒီးအဝဲသ့ၣ်ညါတဲဒၣ်လၢ ပၢ်ဒီး ပကဘှီထီၣ်ကဒီးသရိာ်တဖျၢၣ်ဒီး တဲဘၣ်မနုၤအဃိသတးလဲၣ်, သုသရိာ်အိၣ်စရီန့ၣ် ဒီးဖဲန့ၣ်ကယဲၢ်မၤလံာ်စီဆှံကၠိအံၤဒီး ဒီးအဝဲတဲတမ့ၢ်ဧၢဒီး ပကဘှီထီၣ်ဒီး အခီပညီန့ၣ် ပအဲၣ်ဒိးဘှီထီၣ်ဒိၣ်ထီၣ်ဒီး ယတဲဝဲသ့ၣ်လၢ သုသရိာ်တခီဒီး သုပှၤဂီၢ်မုၢ်ဒီးဘၣ်အီၤလီၤဘၣ်, အန့ၢ်ဒီးလီၤဘၣ်, တမ့ၢ်ဧၢဒီး ပကဘှီဒီး ပကဘှီဒီး မတၤယဲကဟဲဘါယွၤလဲၣ်, ကစၢ်ယွၤ ကမၤပှဲၤလီၤဒီး ဝဲပမူပဒါန့ၣ် ပကဘၣ်ဘှီလီၤဒီး အဝဲသ့ၣ်ဘှီဝဲဒၣ်ပှၤကတြီၢ် 300, ပှၤကတြီၢ် 300 အခဲန့ၣ် ပှၤထးဘှီလီၤဘျီၣ်ရိဖှီၣ်လီၤ. နံၣ်ကတၢၢ်လါကတၢၢ် 2000 နံၣ်န့ၣ်န့ၣ် အဝဲပဘၣ်ပာ်စီဆှံ ပသရိာ်ဝဲန့ၣ် ဂိၢ်မ့ကွ့သရိာ် ဒီးဖဲန့ၣ်ကတၢ်ကီတၢ်ခဲ တၢ်တံာ်မုၢ်တံာ်တာ်ဆါလီၤအမဲာ်ဝဲဒၣ်န့ၣ် ပှၤတဟ့ၣ်နၤဒီး အဝဲသ့ၣ်ဘၣ်လူၤဝဲကီကီခဲခဲဒီး လၢခံအီၤန့ၣ်အီၤန့ၣ်ဒီး နကပာ်စီဆှံန့ၣ် concert လီၤန့ၣ်န့ၣ် နကသူၣ်ခုသးခုနမၤသံ, ဘၣ်ဆၣ်က့န့ၣ် နကဘူၣ်ယွၤဘါယွၤန့ၣ် အခီပညီကဝီၤ တဟဲဘူၣ်ဘၣ်ဘါဘၣ်ယွၤဘၣ်, သုဘၣ်ဘူၣ်ဘၣ်ဘါဘၣ်ယွၤဒီး သုသဝီဖိဆၢလီၤ. ဒီးအဝဲတၢ်ကီတၢ်ခဲဒ်လဲၣ် ပဘၣ်ပာ်စီဆှံအီၤ, ဃုာ်ဒီးပဒူဖိသဝီဖိသ့ၣ်တဖၣ်, ဒူဖိသဝီဖိ အဝဲနံၣ်ကတၢၢ်လါကတၢၢ်, ဒီးပအဲၣ်ဒိးဃုတၢ်ဆိၣ်ဂ့ၤဒီးတုၤမုၢ်မဆါတနံၤသရိာ်ဝဲန့ၣ်န့ၣ် အိၣ်ဂၢၢ်ဆိးကျၢၤ, ဒီးအဝဲပဘၣ်စံးဘျုးက့ၤ ဖိပလံၤသ့ၣ်တဖၣ်လၢအတၢ်သူၣ်ဆူၣ်သးဆူၣ်လၢနံၣ်ကတၢၢ်လါကတၢၢ်လၢအဲၣ်ဒိးမၤတၢ်အံၤန့ၣ်လီၤ. အဃိသတးန့ၣ်ဒီး အကတီၢ်ခဲအံၤစ့ၢ်ကီးန့ၣ်ဒီး နံၣ်ကတၢၢ်လါကတၢၢ်လၢပကမၤလိလံာ်စီဆှံတတီၤအံၤန့ၣ်န့ၣ် ကကဲထီၣ်က့ၤတၢ်ဂံၢ်တၢ်ဘါလၢပဂီၢ်န့ၣ်လီၤ. အခီပညီန့ၣ်န့ၣ် ဟီၣ်ခိၣ်န့ၣ်အိၣ်ဒီးအကတၢၢ်လီၤ. အခီပညီနလဲၤတရံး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 ဒီး ဟဲက့ၤယၤတဝီဧါလီၤ. အဃိသတးန့ၣ်န့ၣ်ဒီး အဝဲအံၤန့ၣ် မြေကြီးအစွန်းမှ ကိုယ်တော်ကို အကျွန်ုပ်အော်ဟစ်ပါ၏တဲ့. အခီပညီန့ၣ် လၢဟီၣ်ခိၣ်အကတၢၢ်န့ၣ် တၢ်အိၣ်မူန့ၣ်အိၣ်ဝဲဒၣ်ဒီးအကတၢၢ်စ့ၢ်ကီးလီၤ. နသးအိၣ် 60, 70, 80 န့ၣ် တၢ်ကိၢ်တၢ်ဂီၤလီၤ. ဒီးစီၤမိၤၡ့န့ၣ် အိၣ်မူပတုၤလၢအနံၣ် 120, ဒီးပှၤစီၤမသူၡလးယါန့ၣ် အိၣ်မူပတုၤလၢ 900 ဘျဲၣ်, ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ကတၢၢ်အီၤလီၤ. ဒီးပှၤလၢအတၢ်အိၣ်မူတကတၢၢ်န့ၣ်အိၣ်ဒၣ် ပကစၢ်သးဘိယ့ၣ်ၡူးခရံာ်, ဒီးဝံသ့ၣ်တဖၣ်လၢအမူထီၣ်, ဒီးက့ၤထီၣ်ဆူမူခိၣ်သ့ၣ်တဖၣ်အံၤဒ်ဒီး တၢ်အိၣ်မူအကတၢၢ်တအိၣ်ဘၣ်အံၤန့ၣ်လီၤ. လၢကစၢ်ယွၤဟီၣ်ခိၣ်တဘ့ၣ်ချၢန့ၣ်န့ၣ် နကအိၣ်ဒီးတၢ်အကတၢၢ်, ဘၣ်ဆၣ်က့လၢကစၢ်ယွၤအပူၤန့ၣ်န့ၣ် တၢ်အကတၢၢ်တအိၣ်နီတဘျီဘၣ်, အိၣ်ဒၣ်တၢ်လီၤထူလီၤယိာ်န့ၣ်လီၤ. နမၤလိမၤဒိးတၢ်သ့ၣ်တဖၣ်စ့ၢ်ကီး တၢ်ကူၣ်ဘၣ်ကူၣ်သ့အကျိၤအကျဲသ့ၣ်တဖၣ်စ့ၢ်ကီး အိၣ်ဒီးတၢ်အကတၢၢ်လီၤ. တၢ်ထူးတၢ်တီၤအကျဲသ့ၣ်တဖၣ်စ့ၢ်ကီးန့ၣ်ဒီး တၢ်စိတၢ်ကမီၤအကျဲသ့ၣ်တဖၣ်စ့ၢ်ကီး ပှၤကဟ့ၣ်နၤ ပှဲၤနံၣ်ပှဲၤနံၣ်ပှဲၤနံၣ် နအဲၣ်ဒိးမၤ အအါထီၣ်တၢ်စိကမီၤ နဒုးတၢ်ယၤတၢ် နမၤဆူၣ်မၤစီတၢ် အဃိသတးန့ၣ်န့ၣ်ဒီး နမ့ၢ်အဲၣ်ဒိးနမုၢ်နံၤမုၢ်သီအါထီၣ်ဒ်ဟီၣ်ခိၣ်အသိးဒုဒီး အဝဲတၢ်မၤဆူၣ်မၤစီ တၢ်မၤနၢၤမၤကျံၤ ဒီးအဝဲန့ၣ် တၢ်တတီတလိၤသ့ၣ်တဖၣ်ပိာ်ထွဲထီၣ်အခံန့ၣ်လီၤ. အဃိသတးန့ၣ်န့ၣ်ဒီး တၢ်အကတၢၢ်လၢကစၢ်ယွၤအပူၤန့ၣ် တအိၣ်ဝဲဒၣ်ဘၣ်န့ၣ်လီၤ. လၢကစၢ်ယွၤအပူၤန့ၣ်န့ၣ် အိၣ်ဒၣ်တၢ်လီၤထူလီၤယိာ်အံၤန့ၣ်လီၤ. တၢ်မၤလိတၢတမံၤန့ၣ် ဟီၣ်ခိၣ်ကတၢၢ်ကိးထီၣ်ယွၤ, ဆှၢယၤဆူလီၢ်ထီန့ၢ်ယၤ, အဆၢဖိ 1 ပတုၤလၢ 3 လီၤ. အဃိသတးန့ၣ် ပတၢ်အိၣ်မူတဘျီတခီၣ်န့ၣ် မၤသးဒ်သိးပအိၣ်ဘၣ်လၢဟီၣ်ခိၣ်အကတၢၢ်, လၢညါပလဲၤဆူပှၤကညီဘျၢထံခဝ့ၡၢၣ်လၢလွဲၢ်ကီၢ်, အဝဲနဘၣ်ဒီးသိလ့ၣ် ဒီးသိလ့ၣ်ဧါ သ့ၣ်တနၤကျၢၤဒီး နတမံဘၣ် ဒီး ကျဲဝဲဒၣ်အီၤစး တသ့မုာ်ဒီး စံၣ်စုစံၣ်စုစံၣ်စုဒီး ပှၤကၠိဖိမုၣ်တဂၤတဲဒၣ် လွဲၢ်ကီၢ်ဒီးပလဲၤတတုၤဒံး, အဝဲပကလဲၤတုၤလၢဟီၣ်ခိၣ်, ပလဲၤဒၣ်ဟီၣ်ခိၣ်ကကတၢၢ်လီၤ. လွဲၢ်ကီၢ်တဂၤ ဒီးပဘၣ်နံၤလီၤ, ဟီၣ်ခိၣ်န့ၣ်ကကတၢၢ်လီၤ, ဝ့ၢ်လွဲၢ်ကီၢ်န့ၣ် ပလဲၤတတုၤ, ဒ်လဲၣ်ဂ့ၤဒ်လဲၣ်ဂ့ၤ တဘျီတခီၣ်န့ၣ် ပသးန့ၣ် အိၣ်လၢတၢ်အကတၢၢ်, တၢ်ကီတၢ်ခဲအကတၢၢ်, တၢ်နးတၢ်ဖှီၣ်အကတၢၢ်, တၢ်ဆူးတၢ်ဆါအကတၢၢ် လၢပကသံ အဆၢကတီၢ်လၢညါခီန့ၣ် တၢ်ဆါဘၣ်ယၤအခ့အခါဆၢကတီၢ် ယမဲာ်ဘီယညၣ်ဘီ ယဖံးဘီခဲလၢာ်ခဲဆ့တဘျီခီန့ၣ်ဒီး ပှၤဆိကမိၣ်လၢအဝဲဒ်ဒီး ယပတုၤလၢမုၢ်နံၤအကတၢၢ်လံ. ဒ်လဲၣ်ဒ်လဲၣ်ဂ့ၤန့ၣ်ဒီး ကစၢ်ယွၤတဒုးကတၢၢ်ဒံးပှၤဒံးဘၣ်န့ၣ်လီၤ. ပအိၣ်ယံၤအိၣ်လီၤဖးလိာ်ပသးဒီးယွၤန့ၣ်န့ၣ် အဝဲအံၤန့ၣ်န့ၣ် မ့ၢ်ဒၣ်တၢ်အကတၢၢ်လီၤ. Sin is separation from God. နမ့ၢ်အိၣ်လီၤဖးဒီးယွၤဒ်ဒီး အဝဲနအိၣ်လၢတၢ်အကတၢၢ်လီၤ. နမ့ၢ်တလီၤဖးဒီးကစၢ်ယွၤဒ်ဒီး နတအိၣ်လၢတၢ်အကတၢၢ်ဘၣ်န့ၣ်လီၤ. အဝဲန့ၣ် လံာ်စီဆှံတတီၤအံၤန့ၣ် ပာ်ဖျါဒၣ်လၢမ့ၢ်လၢဒုၣ်ဒါသ့ၣ်တဖၣ်အဃိန့ၣ်ဒီး ပအိၣ်ဘၣ်ဝဲဒၣ်လၢဟီၣ်ခိၣ်အကတၢၢ်အံၤန့ၣ်လီၤ. အဝဲအံၤန့ၣ်န့ၣ် အဆၢ စီၤဒၤဝံးအထါလၢတၢ်အခိၣ်အဂီၢ်လၢနီၢ်ဒ့တၢ် အဆၢဖိ 1 ပလၢ 3, အဝဲန့ၣ်တၢ်မၤလိတၢတမံၤလီၤ. ဟီၣ်ခိၣ်ကတၢၢ်ကိးထီၣ်ယွၤ, ဆှၢယၤဆူလီၢ်ထီန့ၢ်ယၤ, ဟီၣ်ခိၣ်ဒ်ဒီးမ့ၢ်ကတၢၢ်ကကတၢၢ်ဒၣ် ဘၣ်ဆၣ်က့န့ၣ်မ့ၢ်လဲၣ်, လီၢ်ထီန့ၣ် ပနီၢ်ကစၢ်ဒၣ်ဝဲန့ၣ်န့ၣ် ကစၢ်ယွၤအိၣ်ဒီးအကျဲလၢကဆှၢပှၤအံၤန့ၣ်လီၤ. ဒီးပှၤကွဲးထါတၢ်အဝဲထုကဖၣ်တၢ်လၢတၢ်အံၤအဂ့ၢ်လီၤ. အဆၢဖိ 1 ပလၢ 3 လီၤ. ကနၣ်ယကိးပသူတၢ်ယွၤဧၢ, ဒိကနၣ်ယတၢ်ထုကဖၣ်တက့ၢ်. တုၤယသးဘၣ်တၢ်လုၢ်ဘၢအီၤဒီး ယကိးထီၣ်နၤလၢ ဟီၣ်ခိၣ်အကတၢၢ်ပူၤန့ၣ်လီၤ. လုၢ်ဘၢလၢတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်နးတၢ်ဖှီၣ် တၢ်တမုာ်တလၤသ့ၣ်တဖၣ် တၢ်အကတံာ်ကဝံသ့ၣ်တဖၣ်နီၤ. အဃိသတးန့ၣ် ဘၣ်တၢ်လုၢ်ဘၢအီၤဒီး ယကိးထီၣ်နၤလၢဟီၣ်ခိၣ်အကတၢၢ်ပူၤန့ၣ်လီၤ. ဆှၢယၤဆူလၢၢ် လၢအထီန့ၢ်ယၤအအိၣ်တက့ၢ်. အဂ့ၢ်ဒ်အံၤ, နမ့ၢ်တၢ်ပူၤဖျဲးအလီၢ်တၢ်ထီခၢၣ်သနၢၣ် လၢယဒုၣ်ယဒါအမဲာ်ညါအံၤန့ၣ်လီၤ. အဃိသတးန့ၣ်ဒီး လၢကစၢ်ယွၤအပူၤန့ၣ် တၢ်အကတၢၢ်တအိၣ်ဘၣ်. တၢ်ထီအလီၢ် လီၢ်ခၢၣ်သနၢၣ်အိၣ် တၢ်လၢအထီန့ၢ်ပဝဲဒၣ်သ့ၣ်တဖၣ်အံၤန့ၣ် ကစၢၢ်လၢအထီန့ၢ်ပှၤ လ့လၢအထီန့ၢ်ပှၤအံၤန့ၣ် အိၣ်ဝဲဒၣ်အံၤန့ၣ်လီၤ. အဃိသတးဒီး မုၢ်မဆါတနံၤအံၤ ပအိၣ်လၢနံၣ်ကတၢၢ်လါကတၢၢ်ပူၤ ဘၣ်ဆၣ်က့န့ၣ်န့ၣ်ဒီး ကစၢ်ယွၤအပူၤန့ၣ်န့ၣ် တမ့ၢ်နံၣ်ကတၢၢ်လါကတၢၢ်ဘၣ်. ပကနာ်လီၤပသး ပဂံၢ်ပဘါမ့ၢ်တအိၣ်ဘၣ်ဆၣ် တၢ်ကူၣ်ဘၣ်ကူၣ်သ့တအိၣ်ဒီးပှၤ တကတၢၢ်ဧၢ. လၢကစၢ်ယွၤ တၢ်ကူၣ်ဘၣ်ကူၣ်သ့ တၢ်သ့ၣ်ညါ တၢ်သးဖး တၢ်သးစၢ် တၢ်အဲၣ်ထူအဲၣ်ယွၤ အဃိတၢ်မၤလၤကပီၤကစၢ်ယွၤ တၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤကစၢ်ယွၤယဲန့ၣ်န့ၣ် အဝဲအံၤန့ၣ် လၢကစၢ်ယွၤအပူၤန့ၣ် အကတၢၢ်တအိၣ်ဘၣ်အံၤန့ၣ်လီၤ. တၢ်မၤလိခံမံၤတမံၤန့ၣ် ယွၤဒဲဒံးဆ့ မံန့ၢ်သါ စီၤပၤမုၢ်နံၤ ပာ်ဖှိၣ်အါ. အခီပညီန့ၣ် ပကအိၣ်လၢကစၢ်ယွၤအဒဲပူၤ, ပကအိၣ်လၢယွၤအဒံးဆ့ ယွၤအမံၤ ယွၤအတၢ်န့ၢ်သါအပူၤ, ဒီးစီၤပၤအမုၢ်နံၤမုၢ်သီတဖၣ်န့ၣ် ကဘၣ်တၢ်ပာ်ဖှိၣ်အီၤအါထီၣ်လီၤ. စီၤပၤအနံၣ်ယဲန့ၣ်န့ၣ် ကဘၣ်တၢ်ပာ်ဖှိၣ်အါထီၣ်အီၤအံၤန့ၣ်လီၤ. အဝဲန့ၣ်န့ၣ် ယွၤအဒဲန့ၣ်န့ၣ် မ့ၢ်တၢ်စီဆှံအလီၢ်လီၤ. အဝဲန့ၣ်မ့ၢ်ဖဲအဆၢဖိ 4 ဒီးပတုၤလၢဆၢဖိ 6 လီၤ. အဆၢဖိ 4 ပလၢ 6, ယကအိၣ်လၢနဒဲပူၤ လီၤထူလီၤယိာ်, ယကဃ့ၢ်အိၣ်ခူသူၣ်လၢနဒံးဆ့လၣ်န့ၣ်လီၤ. တၢ်အကတၢၢ်တအိၣ်အလီၢ်န့ၣ် မ့ၢ်ဒၣ်ကစၢ်ယွၤအဒဲလီၤ. ကစၢ်ယွၤအတၢ်စီတၢ်ဆှံ, ကစၢ်ယွၤအဘျုးအဖှိၣ်, ကစၢ်ယွၤအလၤကပီၤ, ကစၢ်ယွၤအစိကမီၤ အိၣ်တၢ်အလီၢ်န့ၣ်န့ၣ် အဝဲတၢ်အကတၢၢ်တအိၣ်ဘၣ်အံၤန့ၣ်လီၤ. ယဃ့ၢ်အိၣ်ခူသူၣ်လၢနဒံးဆ့လၣ်န့ၣ်လီၤ. အဝဲန့ၣ်န့ၣ် အဝဲန့ၣ်န့ၣ် တမ့ၢ်ကစၢ်ယွၤအဲၣ်ဒိးတဲအဒံးဆ့ဒံးဆ့ရၤဖးအသိးဘၣ်. အဝဲန့ၣ်န့ၣ် လၢတလါစီဆှံန့ၣ် အဝဲသ့ၣ်တဖၣ်န့ၣ် တ့တဃာ်ခ့ရူၢ်အဂီၤ, ခ့ရူၢ်အဒံး အိၣ်လၢန့ၣ်တခီ အိၣ်လၢတခီတဘျီဃီဒီး လၢအခၢၣ်သးန့ၣ် အဝဲကိးဒၣ်လၢ mercy seat တၢ်သးကညီၤအလီၢ်ဆ့ၣ်နီၤဒီးကစၢ်ယွၤန့ၣ်န့ၣ် အိၣ်လၢတၢ်သးကညီၤအလီၢ်ဆ့ၣ်နီၤအလိၤဒီးကစၢ်ယွၤန့ၣ် ကွၢ်လီၤပှၤ သူၣ်ကညီၤသးကညီၤပှၤ, ဒီးပှၤကွဲးထါန့ၣ် ယဃ့ၢ်ဆူ ယကဃ့ၢ်အိၣ်ခူသူၣ်လၢနဒံးဆ့လၣ်န့ၣ်လီၤ. အဝဲန့ၣ်န့ၣ် လၢကစၢ်ယွၤအ mercy seat တၢ်သးကညီၤအလီၢ်ပစိာ် ကဃ့ၢ်ဝဲဖဲန့ၣ်လီၤ. အဂ့ၢ်ဒ်အံၤ, နဲဒၣ်ယွၤဧၢ, နနၢ်ဟူလံယဆိၣ်တၢ်လံ, နဟ့ၣ်လီၤလံတၢ်န့ၢ်သါလၢပှၤလၢအပျံၤနမံၤလံ. အဃိသတးန့ၣ် ပှၤလၢအသန့ၤသးလၢကစၢ်ယွၤ, ကစၢ်ယွၤအမံၤန့ၣ် အဝဲန့ၣ် ယွၤအတၢ်န့ၢ်သါအိၣ်လီၤ. ပှၤလၢအသးဖီၣ်တဂၤဘၣ်ဆိၣ်ဂ့ၤလၢအဂ့ၢ်ဒ်အံၤ, အဝဲသ့ၣ်တဖၣ်ကန့ၢ်ဘၣ်သါ ဘီမုၢ်အိၣ်လီၤ. ကန့ၢ်ဘၣ်သါထံဂၤ, ကစၢ်ယွၤအမံၤအပူၤန့ၣ်န့ၣ် တၢ်န့ၢ်သါန့ၣ်အိၣ်ဝဲလီၤ. ဒီးအဆၢဖိ 6 န့ၣ်စ့ၢ် နကပာ်ဖှိၣ်နံၤတဖၣ် လၢစီၤပၤအမုၢ်နံၤတဖၣ်အနံၣ်အလါ, ဒီးကစၢ်ယွၤန့ၣ် ကပာ်ဖှိၣ်အါထီၣ် နနံၤန့ၣ်တစှၤလီၤ. နနံၤန့ၣ်တစှၤ, နနံၤန့ၣ်ကအါထီၣ် ကအါထီၣ်ကစၢ်. အဃိသတးန့ၣ် တနံၤညါအံၤန့ၣ် တမ့ၢ်ပတဲလၢနံၣ်ကတၢၢ်လါကတၢၢ်ဘၣ်ဆၣ်က့န့ၣ်န့ၣ် ကစၢ်ယွၤပာ်ဖှိၣ်အါထီၣ်န့ၢ်ပှၤ ပနံၣ်ပလါ ပနံၣ်ပလါသ့ၣ်တဖၣ်ဆူမဲာ်ညါ လၢပကအိၣ်မူအါထီၣ် လၢကစၢ်ယွၤအလၤကပီၤအဂီၢ် အဝဲန့ၣ်န့ၣ် မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်မ့ၢ်ဝဲဒၣ် ပာ်လီၤတၢ်ဘျုးတၢ်မ့ၢ်တီ သးဝံၣ်ယွၤမံၤလီၤစိၤထီအံၤန့ၣ်လီၤ. အခီပညီန့ၣ် ကစၢ်ယွၤကပာ်လီၤ, ကစၢ်ယွၤန့ၣ်ပာ်လီၤတၢ်သိၣ်တၢ်သီတၢ်မ့ၢ်တၢ်တီ ဘၣ်ဆၣ်ကစၢ်ယွၤန့ၣ်န့ၣ် တဘျီတခီၣ်န့ၣ် တမၤဆူၣ်နၤ ဒ်သိးဒီးအခီပညီ နကပိာ်ထွဲဘၣ်. ကစၢ်ယွၤပာ်လီၤန့ၣ်န့ၣ် နမ့ၢ်သးအိၣ်ဒီးပိာ်ထွဲမၤထွဲ ဒိကနၣ်လူၤထွဲ ကစၢ်ယွၤတမၤဆူၣ်နၤ ဒ်သိးဒီးအခီပညီ နကဒိကနၣ်ဒီးနကမၤထွဲအဂီၢ်ဘၣ်. အဝဲန့ၣ်န့ၣ် ဖဲန့ၣ်န့ၣ် အဝဲအံၤန့ၣ်န့ၣ် ဖဲဆၢဖိ 7 ဒီးဆၢဖိ 8 လီၤ. ကအိၣ်ကဆိးဝဲလၢနမဲာ်ညါလီၤထူလီၤယိာ်လီၤ. လၢညါခီန့ၣ် တဲဒၣ်လၢအခီပညီန့ၣ် ဟီၣ်ခိၣ်အကတၢၢ်လီၤ. အခဲအံၤန့ၣ် လၢကစၢ်ယွၤအမဲာ်ညါန့ၣ် လီၤထူလီၤယိာ် အကတၢၢ်တအိၣ်ဘၣ်. အဃိသတးန့ၣ်န့ၣ်ဒီး စီၤပၤဝဲန့ၣ်န့ၣ် ကအိၣ်ကဆိးဝဲလၢယွၤအမဲာ်ညါလီၤထူလီၤယိာ်လီၤ. ပာ်လီၤတၢ်ဘျုးတၢ်ဖှိၣ်ဒီးတၢ်မ့ၢ်တၢ်တီလၢအကပၢအီၤန့ၣ်တက့ၢ်. အဃိသတးန့ၣ် တၢ်ဘျုးတၢ်ဖှိၣ်န့ၣ် ကစၢ်ယွၤ တၢ်မ့ၢ်တၢ်တီ ကစၢ်ယွၤပာ်လီၤ. နကဟံးန့ၢ်ဧါ, နကတူၢ်လိာ်လၢယွၤအဘျုးဧါ, ယွၤအတၢ်မ့ၢ်တၢ်တီအဝဲအံၤန့ၣ်န့ၣ်, နမ့ၢ်ဒိးပၢနသးဒ်ဒီး အဝဲအံၤန့ၣ် ကစၢ်ယွၤန့ၣ် ကပၢနၤလီၤ. ဒီးဒိးပၢအီၤတက့ၢ်. မ့မ့ၢ်ဒ်န့ၣ်ဒီး ယကသးဝံၣ်ထီၣ်နမံၤလီၤစိၤလီၤထီ ဒ်သိးယကမၤဘူၣ်တၢ်ဘၣ်ဃးဒီးယဆိၣ်တၢ်န့ၣ် တနံၤဘၣ်တနံၤလီၤ. ပကဆိၣ်ဒံး, ပကမၤဘူၣ်ဒံးကစၢ်ယွၤ ဒီးတၢ်လၢပဆိၣ်သ့ၣ်တဖၣ်, ဒီးနံၣ်သီလါသီမ့ၢ်ဟဲဒီး ပကမၤအါထီၣ်ဒံးတနံၤဘၣ်တနံၤ တနံၤဘၣ်တနံၤ, ဒီးပကမၤလိသကိးကစၢ်ယွၤအကလုၢ်ကထါ ပကပာ်ဖှိၣ်အါထီၣ် တၢ်ပျံၤယွၤ တၢ်အဲၣ်ယွၤ တၢ်သ့ၣ်ညါယွၤ, တၢ်မၤလၤမၤကပီၤယွၤ တၢ်စံးဘျုးစံးဖှိၣ်ကစၢ်ယွၤ အါထီၣ်အါထီၣ်, အခီပညီန့ၣ် မ့တမ့ၢ်လၢလံာ်စီဆှံအဃိသတးန့ၣ်န့ၣ်ဒီး ပှၤလၢအကကွဲးန့ၢ်ပှၤထူဂ့ၢ်ယွၤကျိၤ လၢပကသ့ၣ်ညါလၢပတၢ်အိၣ်မူအတၢ်လဲၤခီဖျိ ပဘၣ်စံးဘျုး, အဃိသတးန့ၣ် ပှၤတဂၤန့ၣ် အဝဲသံကွၢ်ဝဲဒၣ်, နသးတဲအါစါ, လံာ်စီဆှံအညါပူၤ တၢ်ကတိၤထဲတဖျၢၣ် လၢကပာ်ဖျါထီၣ်ဝဲလၢလံာ်စီဆှံအတၢ်မ့ၢ်တၢ်တီန့ၣ်န့ၣ် လၢဝဲပှဲၤဝဲလီၤန့ၣ် အဝဲသံကွၢ်ဝဲဒၣ် သရၣ်တဂၤ, ဒီးသရၣ်တဂၤန့ၣ် အတၢ်တဲဝဲလၢ အံၣ်စရ့လးလီၤ, အံၣ်စရ့လး, အံၣ်စရ့လးန့ၣ် စးထီၣ်လၢအခီၣ်ထံး လၢအံၣ်စရ့လးတချုးအိၣ်ဒံးန့ၣ် အတၢ်ဟဲကဲထီၣ် အဃိသတးန့ၣ် ခဲအံၤ ပမၤလိဘၣ်ပှၤအံၣ်စရ့လးဖိအတၢ်သ့ၣ်ညါထူသ့ၣ်ညါယွၤဒီးလဲၤသဃဲၤသဃဲၤဒီး ပမိၢ်ပၢ်ဖံဖုသ့ၣ်တဖၣ်အတၢ်စူၢ်တၢ်နာ်ဒီးလဲၤသဃဲၤဒီးပတၢ်အိၣ်မူလီၤ. တမ့ၢ်လၢပဘၣ်မၤဆူၣ်မၤနၢၤလၢ ပကပိာ်ထွဲအဂီၢ်ဘၣ်. တၢ်သ့ၣ်တဖၣ်အံၤန့ၣ်န့ၣ် အိၣ်လၢပသးညါပူၤ အိၣ်လၢပဃံပကွဲပဖံးပညၣ် ပသူၣ်အကျိၤပထူၣ်ပပျၢ်အပူၤဒီး ပပိာ်ထွဲပမၤလိထွဲဒီး မ့ၢ်တၢ်လၢအမုာ်ဝဲလီၤ. အဃိသတးန့ၣ်န့ၣ်ဒီး လၢနံၣ်ဧိၤလါဧိၤ လၢအကဟဲသ့ၣ်တဖၣ် ပကမၤလိသကိး, ဒီးတုၤပမၤလိလံာ်စီဆှံ ဖျိဝဲဒၣ်, ဒီးပကမၤလိအါထီၣ်အါထီၣ်အါထီၣ်, အဝဲန့ၣ်မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး လၢနံၣ်ကတၢၢ်လါကတၢၢ်, အခီပညီန့ၣ်န့ၣ် နံၣ်ပာ်ဖှိၣ်လါပာ်ဖှိၣ်အပူၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ကစၢ်ယွၤဘျုးဖှိၣ်အဃိသတး 2021 အဝဲအံၤန့ၣ်န့ၣ် ပတုၤလၢနံၣ်ကတၢၢ်လါကတၢၢ်, ကစၢ်ယွၤပာ်ဖှိၣ်န့ၢ်တၢ်အကတၢၢ်လၢပဂီၢ်, ဒီးဆူမဲာ်ညါန့ၣ် ကစၢ်ယွၤကပာ်ဖှိၣ်အါထီၣ်န့ၢ်တၢ်လၢပဂီၢ်အဃိသတးဒီး ပစံးဘျုးနၤအသိးန့ၣ် ကစၢ်ယွၤဧၢ, ဒီးတနံၤညါကစၢ်ကလုၢ်ကထါလၢပကမၤလိ, ပမၤလိတ့ၢ်လံသ့ၣ်တဖၣ် ပကဆိကမိၣ်က့ၤအီၤ, ပကွၢ်ထံက့ၤအီၤ, ဒီးပကသ့ၣ်နီၣ်ထီၣ်က့ၤ, ဒီးပကအိၣ်မူ လၢတၢ်မၤလၤမၤကပီၤကစၢ်ဒိၣ်ထီၣ်အါထီၣ်အပူၤကသ့ဒၣ်ဝဲ မၤစၢၤက့ၤပှၤ, ဒီးဆိၣ်ဂ့ၤက့ၤပထံပကီၢ်, ဆိၣ်ဂ့ၤက့ၤပှၤကလုာ်, ဒီးဆိၣ်ဂ့ၤက့ၤကလုာ်ဂၤသ့ၣ်တဖၣ်ခဲလၢာ်ခဲဆ့, ဒီးထံဖိကီၢ်ဖိသ့ၣ်တဖၣ်အံၤန့ၣ်န့ၣ် ကစၢ်ယွၤကပာ်ဖှိၣ်အါထီၣ် တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါ တၢ်သူၣ်ကညီၤသးကညီၤ တၢ်ဃူတၢ်ဖိး တၢ်အဲၣ်တၢ်ကွံ, ဒီးအသုတကတၢၢ်ကွံာ်ဝဲဒၣ်လၢတၢ်ခံးတၢ်နၤ တၢ်အၢတၢ်သီ တၢ်ဒုးတၢ်ယၤအပူၤတဂ့ၤကသ့, မၤစၢၤက့ၤပှၤ, ဆိၣ်ဂ့ၤက့ၤပှၤလၢဘၣ်ကီဘၣ်ခဲ ဘၣ်ဃ့ၢ်မှံဟးဖျိးသ့ၣ်တဖၣ် အသုတဆိကမိၣ်လၢအနံၣ်အလါသ့ၣ်တဖၣ်အံၤန့ၣ် ကတၢၢ်တဂ့ၤ. မ့မ့ၢ်တခီန့ၣ် ကစၢ်ယွၤကပာ်ဖှိၣ်အါထီၣ်ဒံးတၢ်လၢအဝဲသ့ၣ်တဖၣ်အနံၣ်အလါသ့ၣ်တဖၣ်, တၢ်ဘျုးတၢ်ဖှိၣ် တၢ်သူၣ်ကညီၤသးကညီၤ တၢ်မ့ၢ်တၢ်တီ တၢ်စီတၢ်ဆှံ တၢ်ဂ့ၤတၢ်ဝါ တၢ်အဲၣ်တၢ်ကွံ တၢ်ဃူတၢ်ဖိးသ့ၣ်တဖၣ် ကအိၣ်ပာ်လီၤအသးလၢအဝဲသ့ၣ်တဖၣ်အဂီၢ်ဆူမဲာ်ညါ ဒ်ယံာ်ဒ်အါထီၣ်ဝဲကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.